ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မးနီၤ. တၢ်ကစီၣ်တခါအံၤ တၢ်ကွဲးအီၤလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညးကျိာ်န့ၣ်လီၤ. တၢ်ကစီၣ်ခိၣ်တီန့ၣ်ဝဲဒၣ် ကီၢ်ကၠီၣ်တဲၣ်ပဒိၣ်အၢၣ်လီၤတူၢ်လိာ်ဝဲလၢ ကဟ့ၣ်တၢ်ပျဲလၢပှၤဘၣ်ကီဘၣ်ခဲ ဒဲကဝီၤပူၤကမျၢၢ်တဖၣ် ကဖံးတၢ်မၤတၢ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ပှၤဘၣ်ကီဘၣ်ခဲ ဒဲကဝီၤတဖၣ်ပူၤ ကမျၢၢ်တဖၣ်ဘၣ်ဃးဒီး ကဖံးဘၣ်မၤတၢ်လၢ ကီၢ်ကၠီၣ်တဲၣ်ပူၤအဂီၢ် ကီၢ်ကၠီၣ်တဲၣ်ထံကီၢ်ပဒိၣ်တဖၣ်အၢၣ်လီၤတူၢ်လိာ်ဝဲဒၣ်န့ၣ်လီၤ. တၢ်ဆၢနုာ်အပူၤ ကီၢ်ကၠီၣ်တဲၣ်ထံလီၢ်ကီၢ်ပူၤကိတိာ်ဒီး ကတီၢ်ခါခဲအံၤ ကိတိာ်ခိၣ်ကျၢၢ်တစိၢ်တလီၢ် ဖုံသၣ်ဝံဆးယၤဆဲး တဖၣ်ဆဲးလီၤဝဲဒၣ်စုမုၢ်ကျၢၢ်န့ၣ်လီၤ. တၢ်ဂ့ၢ်လၢဘၣ်တၢ်ပာ်ဖျါထီၣ်တဖၣ်မ့ၢ်ဝဲ ကီၢ်ပယီၤပူၤ တၢ်သဘံၣ်သဘုၣ်အဃိ ပှၤသုးလီၢ်သုးကျဲလၢ ဟဲအိၣ်ကဒုဖဲကီၢ်ကၠီၣ်တဲၣ်ပူၤလၢ အါနံၣ်အါလါတဖၣ် ကြၢးလၢကဒုးမၤဝဲတၢ်မၤသနူဒ်လဲၣ်သ့ၣ်တဖၣ်အဂီၢ် ရဲၣ်ကျဲၤဝဲအဂ့ၢ်စံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ထံလီၢ်ကီၢ်ပူၤ ကိတိာ်ဝဲၤကျိၤသမံသမိးဝဲ တၢ်ရဲၣ်တၢ်ကျဲၤတဖၣ်ဝံၤအလီၢ်ခံ တၢ်ဆၢနုာ်တဖၣ်အံၤ ကကဲဘျုးဝဲလၢကီၢ်ကၠီၣ်တဲၣ်ထံကီၢ် တၢ်ဘံၣ်တၢ်ဘၢမုၢ်ကျိၤဝဲၤကွာ် တၢ်ဂုၤထီၣ်ပသီထီၣ်တၢ်မၤတဖၣ် ကမျၢၢ်တၢ်အိၣ်ဆူၣ်အိၣ်ချ့ဒီး တၢ်ရ့လိာ်မုာ်လိာ်ဒီး ထံဂုၤကီၢ်ဂၤတဖၣ်အဂ့ၢ် တယာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ခီဖျိလၢ တၢ်ဟ့ၣ်တၢ်ပျဲလၢပှၤဘၣ်ကီဘၣ်ခဲဒဲကဝီၤပူၤ ကမျၢၢ်တဖၣ် ကဖံးဘၣ်မၤဘၣ်တၢ်ဖဲကီၢ်ပူၤအံၤအဃိဒီး ကမၤစှၤလီၤဝဲပှၤထံဂုၤကီၢ်ဂၤဖိလၢ အဟဲနုာ်လီၤခူသူၣ်ဖဲကီၢ်ကၠီၣ်တဲၣ်ပူၤလၢ တဘၣ်လိာ်ဖိမံဒီး သဲစးတၢ်သိၣ်တၢ်ဘျၢတဖၣ်ဒီး ထံဂုၤကီၢ်ဂၤပှၤမၤတၢ်ဖိတဖၣ်အဂီၢ် ကဒုးအိၣ်ဖျါထီၣ်ဝဲ တၢ်ပၢဆှၢရဲၣ်ကျဲၤ တၢ်ဖံးတၢ်မၤသနူတခါဒီး ကဲထီၣ်တၢ်မၤစၢၤလၢ ကီၢ်ဆၢတၢ်အိၣ်ဂၢၢ်ဆိးကျၢၤအဂီၢ်တကးဒံးဘၣ် ကမၤစှၤလီၤစ့ၢ်ကီး တၢ်ဆီတလဲမၤစၢၤ တၢ်လၢာ်ဘူၣ်လၢာ်စ့ၤလၢကီၢ်ကၠီၣ်တဲၣ် ကွၢ်ထွဲဝဲပှၤဘၣ်ကီဘၣ်ခဲတဖၣ် လၢအါနံၣ်အါလါတဖၣ်အဂ့ၢ်စံးဝဲဒၣ်န့ၣ်လီၤ. ပှၤဘၣ်ကီဘၣ်ခဲတဖၣ် မ့ၢ်ဖံးမၤဘၣ်တၢ်လၢကီၢ်ကၠီၣ်တဲၣ်အပူၤဒီး အဝဲသ့ၣ်တဖၣ်စ့ၢ်ကီး ကဂဲၤဆၢထၢၣ်န့ၢ်ဝဲလၢအနီၢ်ကစၢ်အသိး, ဒီးကီၢ်ကၠီၣ်တဲၣ်တၢ်ဖံးတၢ်မၤတဖၣ် တနီၤအပူၤစ့ၢ်ကီး တၢ်ကဘှါစဲန့ၢ်ဝဲ ပှၤမၤတၢ်ဖိလီၤစှၤတၢ်ဂ့ၢ်ကီတဖၣ်အဂ့ၢ် ကီၢ်ကၠီၣ်တဲၣ်ပဒိၣ်စံးဝဲဒၣ်န့ၣ်လီၤ. ဝံၤဒီးပှၤမၤတၢ်ဖိတဖၣ် ကဘၣ်မၤဝဲတၢ်အိၣ်ဆူၣ်အိၣ်ချ့တၢ်သမံသမိးဒီး တၢ်အုၣ်ကီၤတဖၣ်ဒီး တၢ်သိၣ်တၢ်ဘျၢတဖၣ်အံၤ ကကဲဘျုးဝဲလၢ ပှၤမၤတၢ်ဖိတဖၣ်အဂီၢ်ဒီး ကီၢ်ကၠီၣ်တဲၣ်တၢ်အိၣ်ဆူၣ်အိၣ်ချ့တၢ်အံးထွဲကွၢ်ထွဲသနူတဖၣ်အဂီၢ် သ့ၣ်ညါဘၣ်န့ၣ်လီၤ. တၢ်ပာ်ဖျါတဖၣ်အံၤ ကီၢ်ကၠီၣ်တဲၣ်ပှၤမၤတၢ်ဖိကိတိာ်ဝဲၤကျိၤ တီၣ်ဖျါထီၣ်ဝဲဒီး ကီၢ်ကၠီၣ်တဲၣ်ပဒိၣ်ဆီၣ်ထွဲဝဲဒၣ်န့ၣ်လီၤ. တၢ်အိၣ်သးတၢ်ဆီတလဲတဖၣ်အံၤ မ့ၢ်ဝဲ တၢ်မၤဖျါထီၣ်ကီၢ်ကၠီၣ်တဲၣ်ထံကီၢ်တၢ်ပာ်သူၣ်ပာ်သးဒီး လၢထံဂုၤကီၢ်ဂၤတဖၣ်အဘၢၣ်စၢၤ သုးထီၣ်ဘၣ်ဝဲကီၢ်ကၠီၣ်တဲၣ်ထံကီၢ်အကဒုလၢအဂ့ၤအဂ့ၢ် ကီၢ်ကၠီၣ်တဲၣ်ပဒိၣ်စံးဝဲဒၣ်န့ၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ပှၤဘၣ်ကီဘၣ်ခဲဒဲကဝီၤ အိၣ်ဝဲဒၣ်ခွံဘ့ၣ်ဒီး ပှၤဘၣ်ကီဘၣ်ခဲတဖၣ်အံၤ ဟဲအိၣ်ဟဲစိာ်ဝဲလၢအါနံၣ်အါလါအတီၢ်ပူၤလံန့ၣ်လီၤ. ကီၢ်အမဲရကၤပဒိၣ် ပာ်ပတုာ်ကွံာ်ဝဲ တၢ်အိၣ်ဆူၣ်အိၣ်ချ့တၢ်ဆီၣ်ထွဲမၤစၢၤတဖၣ်ဃုာ်ဒီး ဟီၣ်ခိၣ်ဖိကဒဲကဒဲတၢ်ဒိသူၣ်ဒိသးတၢ်ဆီၣ်ထွဲမၤစၢၤတဖၣ် ဖဲ 2025 နံၣ် နံၣ်ထီၣ်အဆၢကတီၢ်အခါအဃိ ပှၤဘၣ်ကီဘၣ်ခဲတဖၣ်အံၤ ဘၣ်ကွၢ်ဆၢၣ်မဲာ်ဝဲဒီး တၢ်ကီတၢ်ခဲအါမးန့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.